ဆူၣ်ချ့ကိးဂၤဒဲးဧါ, တနံၤညါအံၤန့ၣ် လါအ့ဖြ့ၣ်ထီၣ်ဝဲဒၣ်သီ 20 နီၤ, 2021 မ့ၢ်ဝဲဒၣ် Tuesday နီၤ, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမုၢ်မုၢ်အံၤကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတၢ်ကစီၣ်ခဲအံၤန့ၣ်နီၤ ကပာ်ဖျါထီၣ်ဘၣ်ဃးဝဲဒၣ်လၢ COVID-19 တၢ်ဆါဒၣ်ဝဲနီၤ ရၤလီၤသးန့ၣ်နီၤ အါထီၣ်နီၤ, အါထီၣ်ဒီးလီၤဆီဒၣ်တၢ်လၢကီၢ် India န့ၣ်နီၤ, ခဲအံၤန့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်နီၤ လၢ COVID-19 ပှၤဘၣ် COVID-19 န့ၣ် အါထီၣ်, ပှၤဟဲထီၣ်တၢ်ဆါအံၤန့ၣ် အိၣ်ဒီဒူၣ်နီၤ, oxygen သ့ၣ်တလၢလၢၤဘၣ်, ကသံၣ်သ့ၣ်တလၢလၢၤဘၣ်နီၤ, vaccine သ့ၣ်မတၤသ့ၣ်စ့ၢ်ကီးနီၤ, အဝဲန့ၣ် အဝဲသ့ၣ်လိၣ်ဘၣ်အါထီၣ်ဝဲဒၣ်နီၤ. ဒီးကသံၣ်သရၣ်လၢကီၢ်လၤသူကီၢ်နီၤ လၢ India ဒၣ်ဝဲတဲဝဲဒၣ်နီၤ, အဝဲအံၤန့ၣ်လီၤဂာ်ဒၣ် ဒ်သိးအဝဲန့ၣ် COVID-19 tsunami နီၤ, ဒ်သိး tsunami အသိးနီၤ, ဒီးကပာ်ဖျါထီၣ်န့ၢ်သုဝဲဒၣ် တၢ်ကစီၣ်သ့ၣ်တဖၣ်န့ၣ်နီၤ, ဒီးကကွၢ်ဝဲဒၣ်နီၤ. ယဆိကမိၣ်ယပာ်ထီၣ်တၢ်ဂီၤမုၢ်ကဘၣ်ဃးဝဲန့ၣ် ယတၢ်ပ့ၤနီၣ်ပာ်ထီၣ်သ့ၣ်ညါဘၣ်. Okay. ဒီးတၢ်ကစီၣ်ဝဲအံၤန့ၣ်နီၤ, အဝဲန့ၣ် CBS နီၤ, CBS တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, တၢ်ဆါဟံၣ်သ့ၣ်တဖၣ်လၢကီၢ် India န့ၣ်နီၤ ပှဲၤလီၤပာ်ဝဲဒၣ်နီၤ, case သ့ၣ်တဖၣ်န့ၣ် အါထီၣ်ဝဲဒၣ်နီၤ, အါမးနီၤ, ဒ်ဒၣ်လဲာ်နီၤ ပှၤထီၣ်ဝဲဒၣ်တၢ်ဆါဟံၣ်နီၤ, အဝဲသ့ၣ်ကဘၣ် share ဝဲဒၣ်လီၢ်မံနီၤ, တၢ်ဆါဟံၣ်လီၢ်မံန့ၣ်နီၤ, ကဒ့တဖျၢၣ်န့ၣ် ပှၤဆါမံဝဲဒၣ်ခံဂၤနီၤ, ဒီးအဝဲသ့ၣ်ကဘၣ် share သကိးဝဲဒၣ်ဒ်န့ၣ်နီၤ, ဒီး ဒ်သိး လၢတၢ်ဆါဟံၣ်တၢ်လိၣ်တၢ်လဲလၢအမ့ၢ်ဒၣ် oxygen သ့ၣ်နီၤ, ကသံၣ်ကသီသ့ၣ်နီၤ, vaccine သ့ၣ်တဖၣ်စ့ၢ်ကီးနီၤ လၢာ်ကွံာ်ဝဲဒၣ်နီၤ, ဒီးကသံၣ်သရၣ်မ့ၢ်ဂ့ၤ nurse သ့ၣ်တဖၣ်မ့ၢ်ဂ့ၤ အဝဲသ့ၣ်တဖၣ်န့ၣ်နီၤ မၤတၢ်နီၤ တအိၣ်ဘှံးအိၣ်သါဘၣ်ဘၣ်နီၤ, overwork မ့ၢ်နီၤ, မၤတၢ်အနၣ်ရံၣ်သ့ၣ်မတၤသ့ၣ်န့ၣ်နီၤ အါတလၢဝဲဒၣ်နီၤ, ဒီးပှၤဆိးက့ဆါဘီဟဲထီၣ်ဝဲဒၣ်တၢ်ဆါဟံၣ်သ့ၣ်အိၣ်ဝဲဒၣ်လၢအကထိနီၤ, ဒီးပှၤသံဝဲဒၣ်လၢအကထိကိးနံၤဒဲးနီၤ, ဒီးတဲဝဲဒၣ်လၢအဝဲန့ၣ်တၢ်သွၣ်ခိၣ်သ့ၣ်မ့ၢ်ဂ့ၤ, ဒီးလၢပှၤကူၣ်ဝဲဒၣ်ပှၤသံလီၢ်သ့ၣ်မ့ၢ်ဂ့ၤနီၤ, အဝဲန့ၣ် body နီၤ, ပှၤသံကၠိၣ်သ့ၣ်န့ၣ်နီၤ ပိာ်လိာ်သးနီၤ, ခီဖျိလၢနီၤ ပှၤမၤဝဲဒၣ်တနၢၤလၢၤဘၣ်နီၤ, ဒီးလၢ ကီၢ် India ဒီဘ့ၣ်ဒၣ်ဝဲစ့ၢ်ကီးနီၤ case သ့ၣ်တဖၣ်သ့ၣ်အါထီၣ်ဒီးတၢ်ပျံၤတၢ်ဖုးသ့ၣ်တဖၣ်စ့ၢ်ကီးအါထီၣ်ဝဲဒၣ်န့ၣ်လီၤနီၤ, ဒီးအဝဲန့ၣ်နီၤ တဲဒၣ် India second wave မ့ၢ်နီၤ, ရၤလီၤသး တၢ်ဆါရၤလီၤသးထီၣ်ကဒီး ကၢခံဝီတဝီဝဲန့ၣ်နီၤ, အဝဲန့ၣ်နီၤ စးထီၣ်ဝဲဒၣ်လၢ လါအ့ဖြ့ၣ်နီၤ ဒီတလါနီၤ, ဒီး COVID-19 case လၢကီၢ် India န့ၣ်နီၤ report ထီၣ်န့ၣ်နီၤ ခဲလၢာ်ခဲဆ့န့ၣ်နီၤ ထီၣ်ဘးဝဲဒၣ် 15 ကကွဲၢ်ဘျဲၣ်လံနီၤ, 15 million လံနီၤ, ဒီးပှၤ အဝဲန့ၣ် ပှၤလၢအဝဲန့ၣ် အဘၣ်ဝဲဒၣ် COVID-19 တနံၤတနံၤန့ၣ်နီၤ အါထီၣ်ဝဲဒၣ်လၢတကကွဲၢ်ညါနီၤ, အါထီၣ်ဝဲဒၣ်လၢတကကွဲၢ်ညါနီၤ, ဒီးတကးဒံးဘၣ်နီၤ တဲဝဲဒၣ်လၢအဝဲန့ၣ် ကီၢ် India စ့ၢ်ကီးနီၤ ပှၤသံနီၤ, ပှၤသံန့ၣ်နီၤ အိၣ်ဝဲဒၣ်အါမးစ့ၢ်ကီးနီၤ လၢတၢ်ဆါတခါအံၤအဃိနီၤ, ဒီးတၢ်ဆါလၢအရၤလီၤသးခံဝီတဝီန့ၣ်နီၤ စးထီၣ်ဝဲဒၣ်လၢလါမၤရှးထီၣ်ဝဲဒၣ်သဝးလံၤလံၤတုၤလၢလါအ့ဖြ့ၣ်ဒီတဘ့ၣ်န့ၣ်နီၤ တဲဝဲဒၣ်ရၤလီၤသး, ဒီးကဲဝဲဒၣ်ခီဖျိလၢနီၤ တၢ်ဆါရၤလီၤသးတၢတဝီဝံၤလီၢ်ကယၤ 10 ဘီန့ၣ် ပဒိၣ်သ့ၣ်တဖၣ်န့ၣ် အဝဲသ့ၣ်အိၣ်မံခ့မံသပ့ၤဝဲနီၤ, ဒီးပှၤကမျၢၢ်သ့ၣ်တဖၣ်စ့ၢ်ကီးထံၣ်ဝဲဒၣ် အတၢ်ဆါလီၢ်ကယၤလံအီၤန့ၣ် တပာ်ဝဲဒၣ်လၢအရ့ဒိၣ်ဘၣ်မ့ၢ်နီၤ, တပာ်ဝဲဒၣ်လၢအရ့ဒိၣ်ဘၣ်, ဒီးအဝဲသ့ၣ်တဖၣ်န့ၣ်နီၤ မၤလီၤကယၤဝဲဒၣ်တၢ်ဘျၢသ့ၣ်တဖၣ်မ့ၢ်ဂ့ၤနီၤ, ဘျီဒ်န့ၣ် ပဒိၣ်သ့ၣ်တဖၣ်န့ၣ် က့ၤအိးထီၣ်က့ၤဝဲဒၣ်နီၤ campaign မ့ၢ်နီၤ, political campaign မ့ၢ်နီၤ, ဒ်သိး ပှၤဟူးဂဲၤထံရူၢ်ကီၢ်သဲးသ့ၣ်တဖၣ်နီၤ, ဘၣ်မနုၤဃိလဲၣ် အဝဲသ့ၣ်ထီဘိမၤ campaign ဒီးကီၢ် India န့ၣ်နီၤ လၢဟီၣ်ခိၣ်ချၢမ့ၢ်ဒၣ် democracy ထံကီၢ်ဖးဒိၣ်တဘ့ၣ် လၢအဝဲသ့ၣ်ထံကီၢ်ပူၤန့ၣ် အိၣ်ဝဲဒၣ်ဒီး party နီၤ ကရၢသ့ၣ်အါမးနီၤ, ဒီးပှၤဂဲၤထံရူၢ်ကီၢ်သဲးအါမးနီၤ, ပှၤ protest ပှၤ ဆန္ဒပြ ပှၤမၤဟီပြောပွဲမတၤ ကီၢ် India န့ၣ် အိၣ်ကိးနံၤဒဲးနီၤ, ယလဲၤန့ၣ် ယထံၣ်ဘၣ်တၢ်ကလုာ်ကလုာ်နီၤ, နကွၢ်ဝဲဒၣ် ယသကိးတဲဘၣ်ယၤ နမ့ၢ်ထံၣ်ဒၣ်ပှၤကၤဒၣ်ဆ့ကၤအဝါနီၤ, ဘျီဒ်န့ၣ် အမၤသးဆူၣ်ဆူၣ်ဘှဲဘှဲ ဒီး အဆ့ကၤထၢၣ်ဖိန့ၣ်နီၤ ဖၢနုာ်ဝဲဒၣ်လၢ က့ India န့ၣ် က့ India ခံမီၢ်ကၢ်န့ၣ်န့ၣ် န့ၣ်ကဲဝဲဒၣ်ပှၤဂဲၤထံရူၢ်ကီၢ်သဲးဖိနီၤ, ဒီးပှၤမၤဟီပြောပွဲသ့ၣ်မတၤသ့ၣ်ကျဲကပၤနီၤ ကဲထီၣ်သးကိးနံၤဒဲးနီၤ, အဃိသတးန့ၣ် ကီၢ် India န့ၣ်နီၤ ပှၤဝဲန့ၣ်ကမျၢၢ်သ့ၣ်အိၣ်အါမးဒီးအဂၤတမံၤန့ၣ်နီၤ အဝဲသ့ၣ်အိၣ်ဝဲဒၣ်ဒီးတၢ်ဘူၣ်တၢ်ဘါကလုာ်ကလုာ်နီၤ, တၢ်ဘူၣ်တၢ်ဘါကလုာ်အါကတၢၢ်နီၤ, အဃိသတးန့ၣ် လါမၤရှးလါအ့ဖြ့ၣ်န့ၣ်နီၤ တၢ်ဘူၣ်တၢ်ဘါအမူအပွဲသ့ၣ်န့ၣ် အိၣ်ဝဲဒၣ်အါမးနီၤ, Hindu တၢ်ဘါသ့ၣ်မတၤသ့ၣ်ဂ့ၤနီၤ, အဝဲသ့ၣ်ဘူးကလီၤဂာ်လိာ်သးဒီး Buddha တစဲးတစဲးမ့ၢ်နီၤ, ဘၣ်မနုၤဃိလဲၣ် Buddha န့ၣ် ကဲဒၣ်ခွဲးတၢလၢ Hindu စ့ၢ်ကီးလီၤနီၤ. အဃိသတးန့ၣ် ဖဲန့ၣ်န့ၣ်နီၤ အဝဲသ့ၣ်မၤဝဲဒၣ်တၢ်ဘူၣ်တၢ်ဘါလုၢ်လၢ်သ့ၣ်တဖၣ်နီၤ ပှၤကမျၢၢ်ဟဲဝဲဒၣ်လၢနီၤ အကလီလၢအကလးလၢအကကွဲၢ်နီၤ တၢ်ကီၢ် India န့ၣ် ပှၤ population နီၣ်ဂံၢ်အကတၢၢ်ခံဘ့ၣ်တဘ့ၣ်လၢဟီၣ်ခိၣ်ချၢမ့ၢ်နီၤ. ဒီးလၢတၢ်န့ၣ်အဃိန့ၣ်နီၤ တဲဒၣ်တၢ်ဆါသ့ၣ်တဖၣ်န့ၣ်နီၤ ရၤလီၤက့ၤသးအါထီၣ်နီၤ တၢ်ဆါဟံၣ်သ့ၣ်တဖၣ်သ့ၣ်န့ၣ်နီၤ ပှဲၤလီၤပာ်ဝဲဒၣ်နီၤ ဒီးကသံၣ်သရၣ်သ့ၣ်တဖၣ်န့ၣ်နီၤ ကိးဝဲဒၣ်တၢ်ဝဲအံၤလၢ tsunami ဒီးပှၤဆါတဂၤနီၤ လၢအသးနံၣ်အိၣ်ဝဲဒၣ်အနံၣ် 50 မ့ၢ်နီၤ တဲဝဲဒၣ်အဝဲကထီၣ်ဘးတၢ်ဆါဟံၣ်အဂီၢ်န့ၣ်နီၤ ကဘၣ်အိၣ်ခိးဝဲဒၣ် 4 သီညါနီၤ အဝဲအိၣ်ဝဲဒၣ်လၢဝ့ၢ်လၢအမ့ၢ်ဒၣ် Bengaluru နီၤ လၢအကဲဝဲဒၣ် ကီၢ် India အဝ့ၢ်တဖျၢၣ်လၢအလဲၤထီၣ်လဲၤထီဒိၣ်မးလၢ technology တပၤနီၤ အဝဲကန့ၢ်ထီၣ်ဘးတၢ်ဆါဟံၣ်န့ၣ် ဘၣ်အိၣ်ခိးဝဲဒၣ် 4 သီညါနီၤ ဒီးအဝဲစးထီၣ် test ဝဲ positive န့ၣ်လၢလါအ့ဖြ့ၣ် 5 သီနီၤ လါအ့ဖြ့ၣ် 5 သီ ဒီးအကသံၣ်သရၣ် တၢ် recommend ဝဲဒၣ်လၢအဝဲကဘၣ်လဲၤထီၣ်ဝဲဒၣ်တၢ်ဆါဟံၣ်မ့ၢ်နီၤ လၢအဝဲအ condition န့ၣ်နီၤ နးထီၣ်ဝဲဒၣ်နီၤ ဘၣ်ဆၣ်ဒီးခီဖျိလၢတၢ်ဆါဟံၣ်ပူၤန့ၣ် လီၢ်မံသ့ၣ်တအိၣ်လၢလၢဘၣ်အဃိန့ၣ် အဝဲကဘၣ်ခိးဝဲဒၣ် 4 သီညါနီၤ ဒီးလၢခံန့ၣ် အဝဲတၢ်ဟ့ၣ်လီၤဝဲဒၣ်ဝဲ oxygen လၢကသူဝဲဒၣ် လၢဟံၣ်ပာ်စၢၤ တုၤလၢလါအ့ဖြ့ၣ် 9 သီမးန့ၣ်နီၤ အဝဲထီၣ်ဘးဝဲဒၣ်တၢ်ဆါဟံၣ်နီၤ ဒီးတဲအဝဲလဲၤတုၤလၢတၢ်ဆါဟံၣ်န့ၣ် ဟါမၢ်တကဲလၢၤဘၣ် ဘၣ်ဆၣ်ဒီးလၢတၢ်ဆါဟံၣ်န့ၣ် လံာ်ဆီၣ်သ့ၣ်မတၤသ့ၣ်ဂ့ၤသ့ၣ်န့ၣ် တအိၣ်ဘၣ် တအိၣ်စံးတၢ်န့ၣ်နီၤ ပှၤဟဲထီၣ်အါတလၢဒီးအဝဲန့ၣ် တၢ်တလၢတလီၤဘၣ် ဒီးတဲအဝဲအကစၢ်ဒၣ်ဝဲန့ၣ် ကဘၣ်လဲၤဝဲဒၣ်နီၤ လၢတၢ်ဆါဟံၣ်အခါလၢပှၤပာ်လီၤန့ၢ်အဂီၢ်နီၤ တဲဒၣ် ဘူးကသးပ့ၤနီၣ်သးနီၤ ခီဖျိလၢအဝဲဆိးက့နးလံပာ်စၢၤနီၤ ဒီးဘၣ်လဲၤဝဲဒၣ်နီၤ ဘၣ်လဲၤထီၣ်ဝဲဒၣ်တပတီၢ်တပတီၢ်လၢကလဲၤထီၣ်ဝဲဒၣ်လၢအဝဲန့ၣ် ပှၤပာ်ပှၤမၢလဲၤအိၣ်အလီၢ်ကန့ၣ်မ့ၢ်နီၤ ဒီးတဲဝဲဒၣ်နီၤ တၢ်အိၣ်သးလၢတၢ်ဆါဟံၣ်ပူၤန့ၣ် shocking မ့ၢ်နီၤ တဲဒၣ် unbelievable လီၤမ့ၢ်နီၤ အဝဲစံၣ်လီၤတၢ်ဆါဟံၣ်လံ ဘၣ်ဆၣ်ဒီးအဝဲန့ၣ် ပသိၣ်န့ၣ်နီၤ တဘျါဂ့ၤဂ့ၤဒံးဘၣ်နီၤ ဒီးအဝဲတဲဖျါဝဲဒၣ်အဖိမုၣ်မ့ၢ်နီၤ တဲဒၣ်သးလဲၤအိၣ်လၢတၢ်ဆါဟံၣ်န့ၣ်နီၤ လီၤဂာ်ဝဲဒၣ်ဒ်သိး Jurassic World နီၤ Jurassic World န့ၣ် အကဲဒၣ်တၢ်ဂီၤမူဘၣ်ဃးလၢပှၤဒိဝဲဒၣ် dinosaur နုာ်လီၤမၤဟးဂီၤဒၣ်နီၤ အဃိသတးန့ၣ် တဲဒၣ်အလီၤဂာ်ဝဲဒၣ်ဒ်သိး Jurassic World မ့ၢ်နီၤ အတဲဖျါဒၣ်အဖိမုၣ် ဒီးတဲဒၣ်လၢကသံၣ်သရၣ်သ့ၣ် nurse သ့ၣ်မတၤသ့ၣ်န့ၣ် အမၤတၢ်ဒ်သိးစက်ရုပ်လီၤနီၤ အမၤတၢ်ဒ်သိး robot လီၤနီၤ တဲဒၣ် အကွၢ်နမဲာ်သးမးတချုးဘၣ်နီၤ အဝဲသ့ၣ်ဟဲကီးဒီးကွၢ်လီၤဝဲဒၣ်ဒ်သိး ဆးလၢပှၤကွဲးနီၣ်ဃာ်ဝဲဒၣ်နတၢ်ဆူးတၢ်ဆါဂ့ၢ်ကျိၤသ့ၣ်ဒီး ဘၣ်ဒုးအီနၢ်ကသ့ၣ် ဘၣ်မၤမနုၤမနုၤ မၤဃဲၤဃဲၤဃဲၤဒီးလဲၤ မၤဃဲၤဃဲၤဃဲၤဒီးလဲၤတၢ်န့ၣ်လီၤ. တၢ်ဆၢကတီၢ်တအိၣ်လၢ ကကတိၤတၢ်ဒီးနကဟံးစုကွၢ် ဒ်သိးအဝဲန့ၣ် ကခဲနမူနီၣ်ဘၣ်နီၤ ဘၣ်အရ့ဒိၣ်ဝဲဒၣ်လၢနတၢ်ဆါကလီၤကွံာ် ဒီးပှၤဂၤအိၣ်ဝဲဒၣ်အါမးနီၤ တၢ်ကသံၣ်သရၣ်သ့ၣ်တဖၣ်န့ၣ်နီၤ တဲဒၣ် အဝဲသ့ၣ်တဖၣ်န့ၣ်နီၤ ဒိးန့ၢ်ဘၣ်တၢ်မံတၢ်ဂဲၤတစဲးဖိလီၤနီၤ ဘၣ်ကွၢ်ဝဲဒၣ်ပှၤဆူးပှၤဆါလၢအကထိသ့ၣ်တဖၣ်မ့ၢ်နီၤ ဒီးလၢတၢ်ကဲထီၣ်သးဝဲန့ၣ် အဝဲလဲၤထီၣ်ဝဲဒၣ်တၢ်ဆါဟံၣ်န့ၣ်နီၤ အဝဲန့ၣ် ထံၣ်ဝဲဒၣ်တၢ်သ့ၣ်တဖၣ်န့ၣ်နီၤ ကဲထီၣ်တၢ်ဖုသံပျီၢ်ဂီၢ်မ့ၢ်နီၤ ဒီးအဝဲန့ၣ် ပှၤလၢအဂၤတဂၤနီၤ အဂၤတဂၤစ့ၢ်ကီးနီၤ ပှၤဆါအဂၤတဂၤစ့ၢ်ကီး အဝဲပာ်ဖျါထီၣ်ဝဲဒၣ်နီၤ လၢကလဲၤထီၣ်ဘးတၢ်ဆါဟံၣ်အဂီၢ်န့ၣ် ကဘၣ်အိၣ်ခိးဝဲဒၣ် 2 သီနီၤ လၢဝ့ၢ်ဖးဒိၣ်အဂၤတဖျၢၣ်လၢ Mumbai ဒီးဝဲဖဲန့ၣ်နီၤ ဒီး တုၤလၢအဝဲဒိးန့ၢ်ဘၣ်ဝဲဒၣ် တၢ်လီၢ်လၢကလဲၤထီၣ်ဝဲဒၣ်တၢ်ဆါဟံၣ်န့ၣ်နီၤ တၢ်အိၣ်သးန့ၣ်နးထီၣ်ဝဲဒၣ်ဖးဒိၣ်ညါလံနီၤ Mumbai န့ၣ် အကဲဝဲဒၣ် ကီၤလၤသူနီၤ India အဝ့ၢ်ဖးဒိၣ်တဖျၢၣ်နီၤ ဒီးအမ့ၢ်ဝဲဒၣ် Bollywood နီၤ ပှၤဒိဝဲဒၣ်ကီၤလၤသူတၢ်ဂီၤမူနီၤ အမံၤဟူသၣ်ဖျါဝဲန့ၣ် လီၢ်ခူသ့ၣ်မ့ၢ်နီၤ ဒ်သိးအမဲရကၤန့ၣ် Hollywood မ့ၢ်ဧါ Hollywood အဝဲန့ၣ် လီၢ်ခူသ့ၣ်မနုၤ California နီၤ အဃိသတးန့ၣ် မ့မ့ၢ်ဝဲဒၣ် ကီၢ် India န့ၣ် Bollywood နီၤ ကီၤလၤသူတၢ်ဂီၤမူလၢအမံၤဒိၣ်န့ၣ် Bollywood နီၤ ဒီးအလီၢ်ခူသ့ၣ်န့ၣ်ကဲဒၣ် Mumbai မ့ၢ်နီၤ ဒီးအဝဲန့ၣ်ဝ့ၢ်ဖဲန့ၣ်ဒၣ်လဲာ် အဝဲသ့ၣ်မၤဒၣ် lockdown မ့ၢ်နီၤ ဒီးကမၤဒၣ် lockdown တုၤဝဲဒၣ်လၢ လါအ့ဖြ့ၣ်အလၢာ်မ့ၢ်နီၤ ဒီးအလၢာ် ဒီးကမၤဆူၣ်ထီၣ်ဝဲဒၣ်သ့ၣ်သ့ၣ်နီၤ ဒီးတဲဒၣ်လၢ Mumbai ဝ့ၢ်န့ၣ် အိၣ်သူၣ်လီၤအသးလၢနီၤ Maharashtra အဝဲန့ၣ် ကီၢ်စဲၣ်အပူၤနီၤ ဒီးကီၢ်စဲၣ်ဝဲန့ၣ်နီၤ အဝဲန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ် COVID-19 အနးကတၢၢ်နီၤ COVID-19 လၢပှၤဒိးန့ၢ်ဘၣ်ဒၣ် 35% န့ၣ် ကဲဝဲဒၣ်လၢ ကီၢ်စဲၣ်ဝဲန့ၣ်အပူၤမ့ၢ်နီၤ ဒီးခဲကနံၣ်အံၤန့ၣ်နီၤ တၢ်ဆူးတၢ်ဆါဃၣ်ဒၣ်ဝဲန့ၣ် အဝဲအိၣ်ဝဲဒၣ်လၢပှၤကညီအကျါန့ၣ် ယံာ်ဝံၤဒ်န့ၣ် အဝဲအဂံၢ်ဆူၣ်ထီၣ်မ့ၢ်နီၤ အဂံၢ်ဆူၣ်ထီၣ် အဃိသတးန့ၣ် တၢ်ထံၣ်န့ၢ်ဒၣ် variants နီၤ variants စံးတၢ်န့ၣ် တၢ်ဆါဃၣ်ဝဲဒ်အက့ၢ်ဂီၤဆီတလဲသးမ့ၢ်နီၤ က့ၢ်ဂီၤဆီတလဲသးန့ၣ် တမ့ၢ်လၢအစုခီၣ်အါထီၣ်ဘၣ်နီၤ စံးတၢ်န့ၣ် အဂံၢ်အဘါဆူၣ်ထီၣ်ဒ်န့ၣ်မ့ၢ်နီၤ အဝဲန့ၣ် ကိးဝဲဒၣ်လၢ B.1.617 မ့ၢ်နီၤ ကိးန့ၢ်ဝဲဒၣ်မံၤဒ်န့ၣ်နီၤ ဒီးဘၣ်ဆၣ်ဒီးကသံၣ်သရၣ်တဲဒၣ်မ့ၢ်နီၤ အဝဲသ့ၣ်ကဘၣ် confirm ဝဲဒၣ်နီၤ ကဘၣ်ဃ ခိထံၣ်ဒီး confirm ဝဲဒၣ်ဒ်အံၤ ဘၣ်ဆၣ်ဒီးအထံၣ်န့ၢ်ဝဲဒၣ်နီၤ တၢ်ဆါဝဲအံၤန့ၣ်နီၤ အဃၢ်ဒၣ်ဝဲန့ၣ် ပျိၢ်လဲအသးသီနီၤ. ဒီးပှၤဘၣ်ကွၢ်ဆၢၣ်မဲာ်ဝဲဒၣ်သ့ၣ်တဖၣ်န့ၣ် အါတက့ၢ်မ့ၢ်ဒၣ်ပှၤသူၣ်ဘီၣ်သးစၢ်သ့ၣ်တဖၣ်ဒီးပှၤဖိသၣ်သ့ၣ်တဖၣ်နီၤ. ဒီးတဂၤတဂၤန့ၣ်နီၤ အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒၣ်အတၢ်ပနီၣ်သ့ၣ်တဖၣ်နီၤ symptom သ့ၣ်တဖၣ်န့ၣ် လီၤဆီလိာ်သးနီၤ. ဒီးအဝဲန့ၣ် ကသံၣ်ကသီသ့ၣ်မ့ၢ်ဂ့ၤနီၤ oxygen သ့ၣ်မတၤတဂ့ၤတလၢဘၣ်နီၤ. ကီၢ် India န့ၣ်နီၤ အကီၢ်စဲၣ်ဝဲဒၣ် 29 ဘ့ၣ်နီၤ 29 ဘ့ၣ် ဒီးခဲခဲအံၤန့ၣ် ကီၢ်စဲၣ် 11 ဘ့ၣ်ဒၣ်ဝဲ ပာ်ဃုာ်ဝဲဒၣ်ဒီး Maharashtra, Delhi, Uttar Pradesh နီၤ Gujarat ဒီးအဝဲန့ၣ် Chhattisgarh နီၤ သ့ၣ်တဖၣ်န့ၣ်နီၤ အတဲဝဲဒၣ်လၢ လီၢ်မံလီၢ်ဂဲၤလၢတၢ်ဆါဟံၣ်သ့ၣ်တအိၣ်လၢလီၤဘၣ်, ကသံၣ်ကသီသ့ၣ် oxygen သ့ၣ်တအိၣ်ဘၣ်နီၤ, ဒီးတၢ်လၢအရ့ဒိၣ်လၢကသူဝဲဒၣ်လၢကကူစါယါဘျါဝဲဒၣ် COVID-19 ပှၤဆိးက့ဆါဘီန့ၣ် တအိၣ်ဝဲဒၣ်လၢလၢပှဲၤပှဲၤဘၣ်နီၤ. ဒီးကီၢ် India န့ၣ်နီၤ အဝဲသ့ၣ်မ့ၢ်စ့ၢ်ကီးဒၣ်ထံကီၢ်တဘ့ၣ်လၢအထံၣ်ထီၣ်ဝဲဒၣ် COVID-19 ကသံၣ်ဒီသဒၢအါကတၢၢ်, ဘၣ်ဆၣ်ဒီးနီၤ အဝဲသ့ၣ်တဲဒၣ်ခဲခဲအံၤန့ၣ်နီၤ ပှၤကမျၢၢ်ဒီးအဝဲလိၣ်ဘၣ်အါထီၣ်ဝဲဒၣ် COVID-19 ကသံၣ်ဒီသဒၢနီၤ. ခဲအံၤန့ၣ်နီၤ ကီၢ် India န့ၣ် ပှၤလၢအဒိးန့ၢ်ဘၣ်ဒၣ်ကသံၣ်ဒီသဒၢနီၤ, ကသံၣ်ဒီသဒၢန့ၣ် အိၣ်ဒံးလီၤဒၣ်အဝဲသ့ၣ်အ population န့ၣ်နီၤ, အ population 1% ဒံးလီၤ. အဝဲန့ၣ် 1% ဒံးလီၤ. အဃိသတးန့ၣ် မ့ၢ်ဝဲဒၣ်တၢ်စှၤဒိၣ်မးနီၤ. နမ့ၢ်ကွၢ်ဝဲဒၣ် India န့ၣ်နီၤ ပှၤလၢအဒိးန့ၢ်ဝဲဒၣ် vaccine လၢလၢပှဲၤပှဲၤန့ၣ် ကအိၣ်ဝဲဒၣ် 14.3 ကွဲးကွဲးနီၤ. 14.3 ကွဲးကွဲး ဘၣ်ဆၣ်ဒီးတၢ်ဝဲန့ၣ်မ့ၢ်ဒၣ်အဝဲသ့ၣ်အ population 1% တမျးကယၤလီၤ. ဘၣ်မနုၤဃိလဲၣ်နီၤ, ကီၢ် India န့ၣ် အ population အိၣ်ဝဲဒၣ် 1.32 billion နီၤ, အိၣ်ဝဲဒၣ်အကွဲးကွဲးတကထိဘျဲၣ်ညါနီၤ. အဃိသတးန့ၣ် အဝဲသ့ၣ် population အါတလၢက့နီၤ. အဃိသတးန့ၣ် ကမ့ၢ်ဝဲဒၣ်ဒ်န့ၣ်စ့ၢ်မ့ၢ်နီၤ, population အါစံးတၢ်န့ၣ် ပှၤအိၣ်ကသံၣ်, ပှၤအိၣ်ကသံၣ်န့ၣ် တၢ်ဆူးတၢ်ဆါန့ၣ် ရၤလီၤသးညီမ့ၢ်နီၤ, အကဲဝဲဒၣ်ဒ်န့ၣ် ဒီးအဝဲသ့ၣ်တဖၣ်န့ၣ်နီၤ ဆဲးလီၤဝဲဒၣ်အမံၤလၢနီၤ S2 လၢ S2 product လၢကဒုးအိၣ်ထီၣ်ဝဲဒၣ် COVID-19 vaccine လၢမၤသကိးတၢ်ဒီး WHO World Health Organization လၢအမ့ၢ်ဒၣ် COVAX program နီၤ, လၢအဝဲသ့ၣ်ကရၤလီၤဝဲဒၣ် ကသံၣ်ဒီသဒၢဝဲအံၤလၢထံကီၢ်လၢအတၢ်ဟဲနုာ်စှၤနီၤ, ထံကီၢ်လၢအဖှီၣ် 62 ဘ့ၣ်အကျါန့ၣ် India န့ၣ်နီၤ အဝဲသ့ၣ် ကထုးထီၣ်ဝဲဒၣ် vaccine ဒီးကထၢနုာ်ဝဲ ကဟ့ၣ်လီၤဝဲဒၣ်မ့ၢ်နီၤ. အဃိသတးန့ၣ် ခဲခဲအံၤဒ်န့ၣ် အဝဲသ့ၣ်ခိၣ်နၢ်သ့ၣ် ပဒိၣ်သ့ၣ်တဲဝဲဒၣ်လၢနီၤ အဝဲသ့ၣ်ကလိၣ်ဘၣ်အါထီၣ်ဝဲဒၣ် vaccine မ့ၢ်နီၤ. ဒီးအဝဲသ့ၣ်ဃ့ထီၣ်ဝဲဒၣ်လၢ ကီၢ်အမဲရကၤလၢကမၤစှၤလီၤဝဲဒၣ် embargo နီၤ. Embargo န့ၣ် ကဲဒၣ်အမဲရကၤန့ၣ် ပံးဝဲဒၣ်ဒ်သိး တၢ်ဖိတၢ်လံၤတနီၤလၢထံကီၢ်လၢအဝဲသ့ၣ်မ့ၢ် တဘၣ်သးလိာ်သးကါန့ၣ်မ့ၢ်နီၤ. အဃိသတးန့ၣ် အဝဲသ့ၣ်တဲဒၣ်လၢ တၢ်ဖိတၢ်လံၤလၢအဝဲသ့ၣ်လိၣ်ဘၣ်လၢကတ့အါထီၣ်ဝဲဒၣ် COVID-19 vaccine န့ၣ်နီၤ ခီဖျိလၢအမဲရကၤဒီးဝဲပာ်လီၤဃာ်ဒၣ် embargo နီၤ ဒ်သိးတြီဝဲဒၣ်လၢပှၤကဆါန့ၢ်အဝဲသ့ၣ်နီၤ လၢအပူၤကွံာ်ဒီးတချုးဒံးတၢ်ဆါဂ့ၤကဲထီၣ်လံၤလံၤအဃိသတးန့ၣ် ခဲအံၤန့ၣ် အဝဲသ့ၣ်ဃ့ထီၣ်ဝဲဒၣ်လၢ ဒ်သိးအမဲရကၤဒီးဝဲကက့ၤအိးထီၣ်က့ၤန့ၣ် တၢ်ဖိတၢ်လံၤသ့ၣ်တဖၣ်န့ၣ် ဒ်သိးအဝဲသ့ၣ်ကဒိးန့ၢ်ဒီးတ့အါထီၣ်ဝဲဒၣ် vaccine ကန့ၢ်အဂီၢ်နီၤ. အဝဲန့ၣ်မ့ၢ်ဒၣ်တၢ်အိၣ်သးလၢ ကီၢ် India ဘၣ်ဆၣ်ဒီး ကီၢ်အမဲရကၤပူၤတၢ်လီၢ်တဘျုးတီၤ ဒ်သိး Michigan သ့ၣ်မနုၤသ့ၣ်န့ၣ် တၢ်ဆူးတၢ်ဆါဃၣ်ဝဲအံၤန့ၣ်နီၤ အါထီၣ်စ့ၢ်ကီး ဒီး Brazil န့ၣ် အဝဲသ့ၣ်မၤဝဲဒၣ်တနၢၤဘၣ်နီၤ ပှၤသံဒီဒူၣ်နီၤ တုၤဒၣ်လဲာ်လၢကဘၣ်ဟ့ၣ်ကူၣ်ဝဲဒၣ်ပိာ်မုၣ်သ့ၣ်တဖၣ်လၢသုတဟံးဒံးအဖိတဂ့ၤနီၤ တဲဒၣ်လၢပှၤမူဒါသ့ၣ်တဖၣ်န့ၣ်နီၤ ဘၣ်တၢ်ဆါဝဲအံၤညီနီၤ ဒီး ယိၤကီၢ်စ့ၢ်ကီးနီၤ ခဲအံၤတၢ်ဆါက့ၤအါထီၣ်က့ၤနီၤ အဃိသတးန့ၣ် ပကဘၣ်အိၣ်ဒီးတၢ်ပလီၢ်ပဒီသး မ့ၢ်န့ၢ်ကသံၣ်ဒီသဒၢတၢ်ခွဲးတၢ်ယာ်န့ၣ် ဆဲးစးခီနီၤ ကသံၣ်ဒီသဒၢသ့ၣ်တဖၣ်န့ၣ် အကဲဘျုးလီၤနီၤ အကဲဘျုးလီၤနီၤ ပှၤတဲလၢအံၤလၢနံၤဒီး သုပျံၤဒီးသုတဆဲးဘၣ်အဃိန့ၣ်နီၤ ကဲထီၣ်တၢ်ကီတၢ်ခဲလၢခံသ့နီၤ ဒီး ကသံၣ်လၢ အဝဲန့ၣ် အဒုးအိၣ်ထီၣ်တၢ်ကီတၢ်ခဲသ့ၣ်န့ၣ် ပဒိၣ်ထံၣ်ကွံာ်ဝဲလီၤနီၤ ဒ်သိး J&J vaccine လၢ ပှၤထံၣ်န့ၢ်ဝဲဒၣ်လၢ blood clot နီၤ နာ်က့ ပှၤဆဲးဝဲဒၣ်လၢအကလးအကျါန့ၣ် ကဲထီၣ်လီၤယဲၢ်ဂၤလီၤ ယဲၢ်ဂၤအကျါမးန့ၣ် သံဝဲဒၣ်တဂၤလီၤ အဃိသတးန့ၣ် တမ့ၢ်ဝဲဒၣ်လၢအဘၣ်ပှၤဒီဒူၣ်ဒီထၢကါန့ၣ်ဘၣ်နီၤ ဒ်လဲၣ်ဂ့ၤသ့ၣ် ပဒိၣ်ဒၣ်ဝဲပတုာ်ပာ်ဝဲတၢ်ခါန့ၣ် အဃိသ့ၣ် တလိၣ်လၢသုဘၣ်ယိၣ်ဝဲဒၣ်လၢသုမ့ၢ်ဆဲးန့ၣ် သုကဘၣ်တမံၤမံၤဘၣ်မ့ၢ်နီၤ vaccine လၢ available ခဲအံၤန့ၣ်နီၤ ယဆဲးဝံၤလံ ပှၤဆဲးဝံၤတဘျုးဂၤလံ ဟံၣ်ဖိဃီဖိသ့ၣ်ဆဲးန့ၣ်နီၤ အိၣ်ဒၣ်လီၤလၢစုဒ့ဆါနီၤ လူၤကိၢ်ထီၣ်တစဲးတမှဲၤဒ်န့ၣ်လီၤမ့ၢ်နီၤ ဒီးအဝဲန့ၣ် ပဆဲးမ့ၢ်ဝံၤခံဖျၢၣ်လၢာ်န့ၣ်နီၤ က ပကပာ်ဃုာ်ဝဲဒၣ် population လၢဆဲးဝဲဒၣ် vaccine ဝံၤအကျါနီၤ, ဒီးကဒီသဒၢအါထီၣ်ဝဲဒၣ်တၢ်ဆါဝဲအံၤအဂီၢ်နီၤ. Okay, တၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်ဝဲအံၤ, ပကလဲၤဝဲဒၣ်တၢ်ကစီၣ်ဆူညါတခါလၢအမ့ၢ်ဒၣ်ကီၢ်ပယီၤတၢ်ကစီၣ်အဃိသတးန့ၣ်, သုဝဲလၢသုမ့ၢ်တ subscribe ဘၣ်ဒံး channel ဘၣ်န့ၣ် သးပ့ၤနီၣ် subscribe လၢ Daily Karen News Channel YouTube channel ဖီလာ်တဂ့ၤနီၤ, ဟ့ၣ် thumbs up ဒီးကွဲးလီၤဒၣ် comment သ့ၣ်တဖၣ် ဒီးပကလဲၤဝဲဒၣ်လၢတၢ်ကစီၣ်အခံတီၤတတီၤလၢသုဘၣ်သးနၢ်ဟူလၢကီၢ်ပယီၤတၢ်ဂ့ၢ်သ့ၣ်တဖၣ်န့ၣ်လီၤ. တၢ်ဘျုးကိးဂၤဒဲး.